မ့ၢ်ဝဲလၢအဂ့ၤနံၤလၢအဂ့ၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါအံၤန့ၣ် အဲၣ်ဒိးပာ်ဖျါန့ၢ်သုတၢ်ကစီၣ်တစဲးဖိမ့ၢ်နီၤ. တၢ်ကစီၣ်တခါန့ၣ် ယဟံးန့ၢ်အီၤလၢ KNU အဝဲဒၣ်တၢ်ကစီၣ်မ့ၢ်နီၤ ဘၣ်ဃးလၢ တၢ်ဂ့ၢ်လၢဟဲကဲထီၣ်သးလၢသုးက့သၢတကပၤမ့ၢ်နီၤ. အဃိန့ၣ် တၢ်ကစီၣ်ခိၣ်တီန့ၣ် ကွဲးဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ် ဟီၣ်ကဝီၤပူၤ သုးမီၤစိရိၤ အသုးခးလီၤကျိဖးဒိၣ်အဃိ ဘၣ်သံကမျၢၢ်ဖိ သုးမီၤစိရိၤ အသုးတဖၣ် ဖီၣ်ကမျၢၢ် ဒွဲၣ်အူကမျၢၢ် ဟုသးဒီး ကမျၢၢ်ဖိအဟံၣ်န့ၣ်လီၤ. 2022 လါစဲးပထ့ဘၢၣ် 19 သီ KNU လီၢ်ခၢၣ်သးပာ်ဖျါဝဲဒၣ်မ့ၢ်နီၤ တနံၤညါအံၤန့ၣ် ဒီးကွဲးဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် ဟီၣ်ကဝီၤပူၤ ဖဲ 2022 နံၣ် လါစဲးပထ့ဘၢၣ် 11 သီအနံၤ သုးမီၤစိရိၤအသုးရ့ၣ် 590 အသုးတဖၣ် ဖီၣ်ဝဲထံပူၤဝါ ယ့ၤဒွံဖၠူၣ် သဝီဖိတဂၤ ခီဖျိလၢသဝီဖိတဂၤအံၤ တီဝဲဟုသးသၢထၢၣ်အဃိန့ၣ်လီၤ. တနံၤဃီဖဲဟါခီ 3 နၣ်ရံၣ်အဆၢကတီၢ် သုးမီၤစိရိၤအသုးရ့ၣ် ခမရ 603 ဒီး ခမရ 599 ပာ်ဖှိၣ်ထီၣ်အသးဒီး ပြည်သူ့စစ် တဖၣ် ဖဲအီလီစံးသဝီပူၤဒီး ဒွဲၣ်အူကွံာ်ဝဲ အီလီစံးသဝီဖိတဂၤ အဟုသးယဲၢ်ထၢၣ်ဒီး ဒွဲၣ်အူဃုာ်စ့ၢ်ကီးဝဲကမျၢၢ်ဖိတဂၤအံၤ အဟံၣ်ဃီတၢ်ပီးတၢ်လီခဲလၢာ်န့ၣ်လီၤ. ဖဲ 2022 နံၣ် လါစဲးပထ့ဘၢၣ်ထီၣ် 11 သီအနံၤ သုးမီၤစိရိၤအသုးရ့ၣ် ခလရ 60 အသုးတဖၣ် ကိးဆူၣ်ဝဲတီၢ်ဆူၣ်သဝီသူၣ်က့သးပှၢ်တဖၣ်ဒီး မၢဆူၣ်ဝဲကမျၢၢ်ဖိသ့ၣ်တဖၣ်ဟးထီၣ်ကွံာ်လၢသဝီပူၤအဃိ သဝီဖိဟံၣ်ဒူၣ် 58 ဒူၣ် ပှၤနီၣ်ဂံၢ် 348 ဂၤ ဘၣ်ဟးထီၣ်ကွံာ်လၢသဝီပူၤန့ၣ်လီၤ. 2022 နံၣ် လါစဲးပထ့ဘၢၣ် 15 သီအနံၤ ဂီၤခီ 11 နၣ်ရံၣ် 26 မံးနံးအဆၢကတီၢ် သုးမီၤစိရိၤအသုးန့ၣ် အသုးရ့ၣ် ခမရ 351 အသုးတဖၣ် ခးလီၤကျိဖးဒိၣ်လၢ အူဆ့ၣ်ခ့ၣ်သဝီပူၤသၢဖျၢၣ်ဒီး ဖဲဟါခီ 4 နၣ်ရံၣ် 47 မံးနံးအဆၢကတီၢ် သုးမီၤစိရိၤအသုးခးလီၤကဒီးကျိဖးဒိၣ်လၢ နိၣ်ကူၤသဝီခွံဖျၢၣ်, ယံာ်လဲသဝီလွံၢ်ဖျၢၣ်န့ၣ်လီၤ. ဖဲဟါခီ 3 နၣ်ရံၣ်အဆၢကတီၢ် သုးမီၤစိရိၤအသုး ခမရ 599 ခးလီၤဝဲကျိဖးဒိၣ်လၢ တခီပှၢ်သဝီပူၤဒီး ဘၣ်ဒိဝဲတခီပှၢ်သဝီဖိတဂၤန့ၣ်လီၤ. 2022 နံၣ် လါစဲးပထ့ဘၢၣ် 16 သီအနံၤ မူကီၢ်ဆၣ်တၢ်ပၢဟီၣ်ကဝီၤပူၤ ဖဲဂီၤခီ 9 နၣ်ရံၣ်တခီအဆၢကတီၢ် သုးမီၤစိရိၤအသုးရ့ၣ် ခမရ 603 အိၣ်ဖဲ သ့ၣ်ဆးစ့သုးကလၢၤတဖၣ် ဟးထီၣ်ဝဲလၢအသုးကလၢၤပူၤဒီး လဲၤဝဲဆူ တဲာ်ပီၤသဝီဒီးဖီၣ်ဝဲ တဲာ်ပီၤသဝီတဂၤန့ၣ်လီၤ. တကတီၢ်ဃီ သုးမီၤစိရိၤအသုးလၢအိၣ်ဖဲ သ့ၣ်ဆးစ့တဖၣ် ခးလီၤဝဲကျိဖးဒိၣ် 25 ဖျၢၣ်လၢ ဖိကၠံအ့သဝီ, ယွၤတၢ်စ့သဝီဒီး မၠဲၣ်ယဲကညီသဝီအပူၤန့ၣ်လီၤ. 2022 နံၣ် လါစဲးပထ့ဘၢၣ်ထီၣ် 17 သီအနံၤ မုၢ်ထူၣ် 12 နၣ်ရံၣ် 15 မံးနံးအဆၢကတီၢ် သုးမီၤစိရိၤအသုးအိၣ်ဖဲ နၢ်သးကွ့တိာ်ခိၣ်သ့ၣ်တဖၣ် ခးလီၤဝဲကျိဖးဒိၣ်လၢ မူကီၢ်ဆၣ် တီၤဆူၣ်သဝီပူၤ ခွံဖျၢၣ်ဒီး ဘၣ်သံဝဲ တီၤဆူၣ်သဝီဖိတဂၤန့ၣ်လီၤ. တီၤဆူၣ်သဝီစးထီၣ်လၢသုးမီၤစိရိၤအသုး နီၢ်ဆူၣ်ကမျၢၢ်လၢ ကဘၣ်ဟးထီၣ်ကွံာ်လၢသဝီပူၤဒီး တုၤခဲအံၤသုးမီၤစိရိၤအသုးတဖၣ် ခးလီၤကျိဖးဒိၣ်လၢ တီၤဆူၣ်သဝီပူၤအိၣ်လံဝဲယဲၢ်ဖျၢၣ်အလံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ် ဟီၣ်ကဝီၤပူၤ စးထီၣ် 2022 နံၣ် လါစဲးပထ့ဘၢၣ်ထီၣ် 1 သီအနံၤ ဒီးတုၤခဲအံၤလၢဒိၣ်ကီၢ်ဆၣ် မူကီၢ်ဆၣ် စီၤထံကီၢ်ဆၣ် ဟီၣ်ကဝီၤပူၤကမျၢၢ်ဖိသ့ၣ်တဖၣ် ဘၣ်ဃ့ၢ်ခူသူၣ်လၢတၢ်ပူၤဖျဲးအလီၢ် အနီၣ်ဂံၢ်အါထီၣ်ဝဲ ဟံၣ်ဒူၣ် 3764 ဒူၣ်ဒီး ပှၤနီၣ်ဂံၢ်ခဲလၢာ်အိၣ်ဝဲဒၣ် 2943 ဂၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢ ဟီၣ်ကဝီၤပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢဒီး သုးမီၤစိရိၤအသုးသ့ၣ်တဖၣ် အဘၢၣ်စၢၤတၢ်ဘၣ်သဂၢၢ်ခးလိာ်သး အိၣ်အါထီၣ်ဒီး ဆူၣ်ထီၣ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၢၤသးကရၢ KNDO ခိၣ်နၢ်သိၣ်ဒူလၢ ကွၢ်ဆၢၣ်မဲာ်ဒုးဆှၢဝဲသုးမီၤစိရိၤအသုးလၢတၢ်မဲာ်ညါသ့ၣ်တဖၣ် ကအီၣ်ဘၣ်အီဘၣ်ဝဲဂ့ၤဂ့ၤအဂီၢ် ချၢၣ်လွံၢ်ထူၣ်ကီၢ်ရ့ၣ် ပိာ်မုၣ်ကရၢ ကညီသးစၢ်ကရၢဒီး ဒူသဝီကမျၢၢ်ဖိတဖၣ် ပာ်ဖှိၣ်ထီၣ်လိာ်အသးဒီး ဖီမ့ၤဖီကသူလၢ ခိၣ်နၢ်သိၣ်ဒူလၢ ဒုးတၢ်လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. ကမျၢၢ်ဖိလၢအဆီအိၣ်တဖၣ်စ့ၢ်ကီး ဟ့ၣ်လီၤဝဲအစီလၢ တၢ်ကဖီအီၣ်န့ၢ်ခိၣ်နၢ်သိၣ်ဒူလၢဒုးတၢ်လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. ဒ်ပှၤအါဂၤသ့ၣ်ညါဝဲအသိးလီၤ. အဝဲဒုၣ်ဒါဒုးခးလီၤကျိဖးဒိၣ်လၢသဝီပူၤ ဒီးနီၣ်ထီၣ်ကမျၢၢ်သ့ၣ်တဖၣ် ဒီးပသ့ၣ်ညါလၢ ဖီၣ်ကမျၢၢ်အိၣ်, ခးကမျၢၢ်အိၣ်, ဒီးမၤသံဝဲဒၣ်ကမျၢၢ်အိၣ် ဒီးခးလီၤကျိဖးဒိၣ်ဒီးဘၣ်ဝဲဒၣ် အဝဲဒၣ်ကမျၢၢ်ဖိတဂၤဒီး သဝီဖိ ဖိသၣ်စ့ၢ်ကီး အဝဲသ့ၣ် အခီၣ်ဘၣ်လၢဘိခံခီ, ဘၣ်ဒိဝဲဒၣ်ခီၣ်ခံခီ ခီၣ်တၢၤခံခီအိၣ်စ့ၢ်ကီးန့ၣ် ပသ့ၣ်ညါဘၣ်အါထီၣ်စ့ၢ်ကီးန့ၣ်လီၤ. အဃိန့ၣ် လၢသုးက့သၢတကပၤစ့ၢ်ကီး ပှၤတဂၤဂၤလၢအသးအိၣ်ဟ့ၣ်တၢ်မၤစၢၤလၢကမျၢၢ်တၢ်ဃ့မှံဟးဖျိးအဂီၢ်စ့ၢ်ကီး မၤစၢၤသ့ လၢသုးမုၢ်ဒိၣ်တကပၤစ့ၢ်ကီး မၤစၢၤဝဲသ့ ကဲသးလံပာ်ဖျါလၢတၢ်ဖီလာ်အသိးလီၤ. အဝဲဒၣ်ကမျၢၢ်သ့ၣ်တဖၣ်ဟံးသကိးမူဒါ ဒီးပိာ်မုၣ်ကရၢသ့ၣ်တဖၣ် သးစၢ်ကရၢသ့ၣ်တဖၣ်ဟံးသကိးမူဒါဒီးဖီန့ၢ်ဝဲဒၣ် အဝဲဒၣ်သုးမုၢ်ဒိၣ်သ့ၣ်တဖၣ်တၢ်အီၣ်တၢ်အီမ့ၢ်နီၤ. ခဲခဲအံၤဒ်န့ၣ် ပသ့ၣ်ညါဝဲဒၣ်လၢကမျၢၢ်သ့ၣ်တဖၣ် ထဲးဂံၢ်ထဲးဘါ ဒီး ဂဲၤလိာ်စၢၤတၢ်လၢ သုးမုၢ်ဒိၣ်အဂီၢ်လၢ အကျဲအသနၢၣ်ဒၣ်ဝဲမ့ၢ်နီၤ. အဃိ ကမျၢၢ်သ့ၣ်တဖၣ်လဲၤထီၣ်လၢတၢ်မဲာ်ညါဒုးဝဲဒၣ် ခီၣ်ဆၢဒုၣ်ဒါဒီးဒုးဒုၣ်ဒါမ့ၢ်တဘူၣ်ဘၣ်သနာ်က့န့ၣ် ပနၢ်ပၢၢ်လၢအဝဲသ့ၣ်လၢ အဝဲဒၣ်ဖီအီၣ်တၢ် ဒီးဖီအီၣ်တ့ၤအီၣ်န့ၢ်ကမျၢၢ် သုးမုၢ်ဒိၣ်တၢ်ဒီးဆှၢန့ၢ်တၢ်အီၣ်သ့ၣ်တဖၣ်လၢတၢ်မဲာ်ညါန့ၣ် မ့ၢ်ဝဲဒၣ်တၢ်ဒုးတခါစ့ၢ်ကီးလၢကမျၢၢ်သ့ၣ်တဖၣ် ဂဲၤလိာ်ဝဲစ့ၢ်ကီးန့ၣ်လီၤမ့ၢ်နီၤ. အဃိန့ၣ် ဒ်ပအိၣ်လၢထံဂၤကီၢ်ဂၤစ့ၢ်ကီး ပကဒုးသကိးတၢ်ဒီးပ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ပ ကညီဂၤသးကရၢ လၢမ့ၢ်ဝဲဒၣ် KNDO လၢအိၣ်ဝဲဒၣ်လၢတၢ်မဲာ်ညါ ဒီး ပဝဲဒၣ်အိၣ်လၢကီၢ်ချၢ ပဖီမ့ၤမ့ၢ်တသ့မ့ၢ်နာ်က့န့ၣ် ယနာ်လၢသုကမၤစၢၤစ့ၢ်ကီးတၢ်ဆီၣ်ထွဲမၤစၢၤ ဒ်အမ့ၢ် ကျိၣ်စ့လၢတၢ်ဒုးအကျဲအဂၤတဘိ ဒ်သိးဒီး ကသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ် အသူၣ်ကဆူၣ်သးကဆူၣ်အဂီၢ်န့ၣ်လီၤ. ဒီးဒ်ပှၤဂၤသ့ၣ်ညါအသိးလီၤ သုးက့ဃုဒီးတၢ်ဒုးဒီး တၢ်ခးလိာ်သးအိၣ်ကိးနံၤဒဲးစ့ၢ်ကီးလီၤ. ဒီးပသ့ၣ်ညါစ့ၢ်ကီးလၢသုးက့ခဲလၢာ်စ့ၢ်ကီးအိၣ်ဒီးတၢ်ဒုးလီၤ. တဂၤလၢအကျဲအသနၢၣ် မ့ၢ်ဘၣ်လၢဝ့ၢ်စိတီဆၢဆၢဒီးအီၤဒီးမၤသကိးဝဲ ဒီးပှၤလၢအဒုးတၢ်ဆၢန့ၣ်အီၤဒုးလီၤ. အဃိန့ၣ် အဝဲသ့ၣ်အိၣ်ဒီး အဝဲဒၣ်တၢ်ဒုးရဲၣ်ကျဲၤသ့ၣ်တဖၣ် ဒီးတခီတခီနၢ်ပၢၢ်လိာ်သး ဒီး ဆီၣ်ထွဲသကိးလိာ်သး မၤစၢၤသးကျဲလၢ အသနၢၣ်လၢအဝဲသ့ၣ်မၤဝဲသ့န့ၣ်လီၤ. တနံၤညါဒ်တၢ်ကစီၣ်ဒုးအိၣ်ဒၣ်ပှဲၤလီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်.